ဒီးတနွံညါအံၤ ဃုထၢထီၣ်ဝဲဒၣ်လံာ်စီဆှံခံတီၤလီၤ. တၢ်လၢလံာ်စီဆှံခံတီၤအံၤအဖီခိၣ်န့ၣ်ဒီး ဒ်ပှၤပလီၢ်ဆ့ၣ်နီၤ ဖးဖျါထီၣ်တ့ၢ်လံဝဲဒၣ်အသိးန့ၣ် ယနာ်လၢပကနၢ်ပၢၢ်လီၤ. ဖျါဝဲဒၣ်ဖဲ ယိၤဟၣ်, လံာ်ယိၤဟၣ် ဒီးတၢကရံၣ်သူး လံာ်စီဆှံခံတီၤအံၤ ပကမၤလိသကိးတၢ်ဂ့ၢ် လၢတၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ် နဘၣ်အဲၣ်, နဘၣ်အဲၣ်ဘၣ်နီၤ. ဒီးဒ်ပှၤပလီၢ်ဆ့ၣ်နီၤဖးဖျါထီၣ်တ့ၢ်လံဝဲဒၣ်အသိးလီၤ. ယိၤဟၣ်ဆၢဒိၣ် 15 အဆၢဖိ 12 န့ၣ် တဲဝဲဒၣ်, အဝဲအံၤမ့ၢ်ယတၢ်မၤလိာ်လၢသုကအဲၣ်လိာ်ကွံလိာ်သုသးသကိးသကိး ဒ်ယအဲၣ်သုအသိးလီၤ. ခံတီၤတတီၤန့ၣ် တၢကရံၣ်သူးအဆၢ 13 အဆၢဖိ 13 န့ၣ် တဲဝဲဒၣ် ခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ကစၢ်ယွၤန့ၣ် အဝဲဘၣ်အသးလၢ တၢ်အဲၣ်ကအိၣ်ဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ်အပူၤ, တၢ်အဲၣ်ကဘၣ်အိၣ်ဝဲဒၣ်လၢနၤယၤ ပဝဲကိးဒံနီၢ်ဂၤဒဲးသ့ၣ်တဖၣ်အပူၤ, ဒီးပကဘၣ်အဲၣ်လိာ်ကွံလိာ်သကိးပသးသကိးသကိးလီၤ. စီၤပီလူး အဝဲသိၣ်လိပှၤလၢ တၢ်ကါဒိၣ်ကတၢၢ်န့ၣ်မ့ၢ်တၢ်မနုၤလဲၣ်. တၢ်ကါဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံန့ၣ်မ့ၢ်ဝဲဒၣ်တၢ်သဟီၣ်အဂံၢ်အဘါလၢအဆူၣ် လၢအကမၤမုာ်ထီၣ်က့ၤဝဲဒၣ် ဟီၣ်ခိၣ်တဘ့ၣ်အံၤ, အကမၤမုာ်ထီၣ်က့ၤဝဲဒၣ် ပဝဲနၤယၤသ့ၣ်တဖၣ် လၢပသးပူၤ, အဝဲအံၤမ့ၢ်တၢ်အကါဒိၣ်ကတၢၢ်န့ၣ်ဒီး မ့ၢ်ဒၣ်တၢ်အဲၣ်တၢ်ကွံလီၤ. ဝဲဒၣ်တၢ်အဲၣ်ကဘၣ်အိၣ်လၢ ပပူၤကိးဂၤဒဲး, တၢ်အဲၣ်ကဘၣ်အိၣ်လၢနပူၤ, တၢ်အဲၣ်ကဘၣ်အိၣ်လၢယပူၤ, အဃိန့ၣ် တၢ်အဲၣ်တဖၣ်ကဘၣ်အိၣ်လၢပပူၤ, တၢ်အဲၣ်မနုၤသ့ၣ်တဖၣ်လဲၣ်န့ၣ် ပကမၤလိသကိးဝဲဒၣ် တၢ်နီၤဖးဖိလွံၢ်ဘီလီၤ. ဒီးတၢ်နီၤဖးဖိတၢတဘီန့ၣ် တဲဘၣ်လၢ ပကဘၣ်, နဘၣ်အဲၣ်ယွၤနကစၢ်, တဲဒၣ်နဘၣ်အဲၣ်ယွၤနကစၢ်. ပသ့ၣ်ညါလၢကစၢ်ယွၤန့ၣ် အဲၣ်ဝဲဒၣ်ပှၤဟီၣ်ခိၣ်ဖိလီၤ. ကစၢ်ယွၤန့ၣ်အဲၣ်ဝဲပှၤဟီၣ်ခိၣ်ဖိလီၤ. ပသ့ၣ်ညါကိးဂၤဒဲးလီၤ. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အဲၣ်ထီၣ်သီထီၣ် ဒိၣ်ဒိၣ်မုၢ်မုၢ်လီၤ. တသ့ၣ်ညါလၢကစၢ်ယွၤလၢၤဘၣ်. အိၣ်မူဒၣ်ဖဲအသးလဲၤဒၣ်ဖဲအသးလီၤ. ဘၣ်ဆၣ်သနာ်ကစၢ်ယွၤန့ၣ် အဝဲတကွၢ်ကပာ်ကွံာ်ဝဲဒၣ် အဖိမုၣ်ဖိခွါသ့ၣ်တဖၣ်ဘၣ်မ့ၢ်နီၤ. မ့ၢ်မၤဟးဂီၤကွံာ်ဝဲန့ၣ်န့ၣ် မ့ၢ်မၤဝဲန့ၢ်ခဲလၢာ်လီၤ. ဘၣ်ဆၣ်ဒီး ပသ့ၣ်ညါလၢကစၢ်ယွၤန့ၣ် အဲၣ်ပှၤဟီၣ်ခိၣ်ဖိ, ပသ့ၣ်ညါလၢကစၢ်ယွၤန့ၣ် အဲၣ်အဖိမုၣ်ဖိခွါနၤယၤသ့ၣ်တဖၣ်အဃိသတးန့ၣ် ဟ့ၣ်လီၤပှၤဝဲဒၣ်အဖိခွါ ကစၢ်ယ့ၣ်ၡူးခရံာ်ထဲတဂၤ လၢကဟဲ လၢပအိၣ် ဒီးကဟဲထူးန့ၢ်ပှၤလၢ တၢ်ကွဲန့ၢ်လွဲန့ၢ်အပူၤ, တၢ်လ့ပစီအပူၤ, လၢမုၣ်ကီၤလံၢ်အစုပူၤ, ဒ်သိးက့ၤ ဒ်သိးပကကဲထံၣ်သ့ၣ်ညါက့ၤဝဲဒၣ် ကစၢ်ယွၤအတၢ်အဲၣ်ပှၤ. အဃိန့ၣ်ဒီး ပှၤဟီၣ်ခိၣ်ဖိန့ၣ် ကဘၣ်သ့ၣ်ညါလီၤအသးလၢ ကဘၣ်အဲၣ်ဝဲဒၣ်ကစၢ်ယွၤန့ၣ်လီၤ. တဲဒၣ်လၢအကျါန့ၣ် နမ့ၢ်ပှၤအကါဒိၣ်ကတၢၢ်တဂၤနီၤ, နမ့ၢ်ပှၤအကါဒိၣ်ကတၢၢ်တဂၤလၢ နကဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ ဒီးလၢနသးဒီဖျၢၣ်ညါန့ၣ်လီၤ. ဒီးတၢ်လၢအကမၤလီၤဖးပှၤဒီး ပတဲလဲၣ် ယွၤန့ၣ် ကမ့ၢ်တၢ်မနုၤလဲၣ်. တၢ်လၢအကမၤလီၤဖးပှၤဒီးယွၤန့ၣ် မ့ၢ်ဝဲဒၣ် ဟီၣ်ခိၣ်အကျဲ လၢအမ့ၢ်ဝဲဒၣ် တၢ်လ့တၢ်ပစီ တၢ်ကွဲန့ၢ်လွဲန့ၢ်သ့ၣ်တဖၣ်လီၤ. ဘၣ်ဆၣ်န့ၣ် အလီၢ်အိၣ်ဝဲဒၣ်လၢ ပကဘၣ်သ့ၣ်ညါ, ပကဘၣ်သ့ၣ်ညါလၢ တၢ်မၤလီၤဖးပသးဒီး ပတၢ်အဲၣ်ယွၤန့ၣ် အဝဲတဘၣ်ဝဲဒၣ်ကစၢ်ယွၤအသးနီတစဲးဘၣ်, တဘၣ်ကစၢ်ယွၤအသးနီတစဲးဘၣ်. တၢ်ကွဲန့ၢ်လွဲန့ၢ်န့ၣ် ကဟဲပှၤအမျိုးမျိုးလီၤ. ဒ်သိးပသုတအဲၣ်လၢပကစၢ်ယွၤ, ဒီးပသုတသ့ၣ်ညါလၢပကစၢ်ယွၤန့ၣ် တၢ်ကွဲန့ၢ်လွဲန့ၢ်န့ၣ် ကဟဲဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ပဘၣ်ပာ်သူၣ်ပာ်သးသကိး လၢပတၢ်အဲၣ်ယွၤန့ၣ် သုတဆံးလီၤစှၤလီၤတဂ့ၤစ့ၢ်ကီးန့ၣ်လီၤ. တဲဒၣ်ပအဲၣ်ယွၤသ့ခီဖျိလၢ ပအဲၣ်ဝဲဒၣ်ပဒီပုၢ်ဝဲၢ်အဘူးကတၢၢ်န့ၣ်လီၤ. ဖျါဝဲလံာ်တၢယိၤဟၣ်အဆၢဒိၣ် 4 အဆၢဖိ 19, 21 န့ၣ် တဲ ပအဲၣ်တၢ်ကွံတၢ်လီၤ. အဂ့ၢ်ဒ်အံၤ, အဝဲဒၣ်အဲၣ်ဆိပှၤလီၤ. ပှၤမ့ၢ်စံး ယအဲၣ်ယွၤ, ဒီးမ့ၢ်သးဟ့အဒီပုၢ်ဝဲၢ်ဒီး မ့ၢ်ပှၤကတိၤတၢ်ကဘျံးကဘျၣ်န့ၣ်လီၤ. အဂ့ၢ်ဒ်အံၤ, ပှၤလၢအတအဲၣ်ဘၣ်အဒီပုၢ်ဝဲၢ်လၢအထံၣ်န့ၢ်ဝဲဒီး ကအဲၣ်ယွၤလၢအထံၣ်န့ၢ်ဘၣ်သ့တဂၤလဲၣ်. ပဒီပုၢ်ဝဲၢ်လၢပထံၣ်အီၤသ့တဂၤအံၤဒီးမးန့ၣ် ပမ့ၢ်တအဲၣ်အီၤ, ပမ့ၢ်တအဲၣ်အီၤကွံအီၤန့ၣ် ကစၢ်ယွၤလၢပထံၣ်အီၤတသ့တဂၤအံၤန့ၣ် ပကအဲၣ်အီၤပကွံအီၤဒ်လဲၣ်. အဃိသတးန့ၣ်ဒီး တၢ်မၤလိာ်လၢပန့ၢ်ဘၣ်အီၤတမံၤအံၤ, တၢ်မၤလိာ်လၢပန့ၢ်ဘၣ်အီၤတမံၤအံၤန့ၣ် ဒ်သိးလၢ ပှၤလၢအအဲၣ်ယွၤန့ၣ် ကအဲၣ်စ့ၢ်ကီးဝဲဒၣ်အဒီပုၢ်ဝဲၢ်လီၤ. ဒီးတ့ယိၤဟၣ်အဆၢဒိၣ် 5 အဆၢဖိ 3 န့ၣ် တဲတၢ်အဲၣ်ယွၤန့ၣ်မ့ၢ်အအံၤ, လၢပတိၢ်န့ၢ်အတၢ်မၤလိာ်လီၤ. ဒီးအတၢ်မၤလိာ်န့ၣ် တကီတခဲဘၣ်. အတၢ်မၤလိာ်န့ၣ် တကီတခဲဘၣ်. ထဲတမံၤလီၤလၢပကဘၣ်နၢ်ပၢၢ်, ဒီးပကဘၣ်သ့ၣ်ညါလီၤက့ၤပသး လၢပတၢ်အဲၣ်ယွၤန့ၣ် သုတဆှံလီၤစှၤလီၤတဂ့ၤဘၣ်စ့ၢ်ကီးလံနီၤ. ကစၢ်ယ့ၣ်ၡူးခရံာ်တခီန့ၣ်စံးဘၣ်ပှၤလၢ သုမ့ၢ်အဲၣ်ယၤဒီး တဲဝဲဒၣ်လၢတိၢ်န့ၢ်ဝဲဒၣ် ယတၢ်မၤလိာ်တဖၣ်တက့ၢ်. ယိၤဟၣ်အဆၢဒိၣ် 14 အဆၢဖိ 15, ပတဘၣ်ပာ်မၤပသးလၢတၢ်အဲၣ်ယွၤအဖီခိၣ်ဘၣ်. ပတဘၣ်ပာ်မၤပသးလၢတၢ်အဲၣ်ယွၤအဖီခိၣ်ဘၣ်. တဲဒၣ်ပကဘၣ်အဲၣ်ယွၤလၢပသူၣ်ကံၢ်သးလဲ, ပကဘၣ်အဲၣ်ယွၤနီၢ်နီၢ်န့ၣ်လီၤ. လံာ်တ့ယိၤဟၣ်အဆၢဒိၣ် 3 အဆၢဖိ 18 န့ၣ် တဲဝဲဒၣ် အဲၣ်တၢ်ထဲလၢတၢ်ကတိၤဒီးပျ့ၤဧိၤန့ၣ်တဂ့ၤ, မ့မ့ၢ်လၢတၢ်မၤ ဒီးလၢတၢ်မ့ၢ်တၢ်တီတက့ၢ်. ပတဘၣ်အဲၣ်လၢ ပတဲလၢပထးခိၣ် ယအဲၣ်ကစၢ်ယွၤ, ပယီၤဖိတၢ်ကတိၤတဲဝဲဒၣ် ကျွန်တော်ဘုရားကိုချစ်တယ်, ကျွန်မဘုရားကိုချစ်တယ်. သုတမ့ၢ်လၢ ပတဲလၢပထးခိၣ် ပပျ့ၤဧိၤန့ၣ်တဂ့ၤ. ပကဘၣ်တဲဝဲလၢ ဟဲထီၣ်လၢပသးပူၤ တၢ်ကတိၤအမ့ၢ်အတီ တၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. တဘျီန့ၣ် တဲပှၤတဂၤသံကွၢ်ဝဲဒၣ် ကစၢ်ယ့ၣ်ၡူးခရံာ် တၢ်မၤလိာ်ခဲလၢာ် အကျါန့ၣ် အခိၣ်သ့ၣ်ဖဲလဲၣ်တဘီလဲၣ်. ဒီးဖဲန့ၣ် ကစၢ်ယ့ၣ်ၡူးခရံာ်န့ၣ်စံးဘၣ်အီၤ, ဖျါဝဲဒၣ်ဖဲလံာ်မၢ်ကူးအဆၢဒိၣ် 12 အဆၢဖိ 30 ဖဲန့ၣ် တဲဝဲဒၣ်, ကနၣ်တက့ၢ်, အံၣ်စရ့လးဧၢ, ယွၤပကစၢ်န့ၣ်မ့ၢ်တဂၤဃီလီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးလၢနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်, ဒီးနဂံၢ်နဘါခဲလၢာ်တက့ၢ်. မ့မ့ၢ်ဒၣ်လၢလံာ်စီဆှံအလီၢ်လံၤပူၤန့ၣ် ဖျါဝဲဒၣ်ဖဲ ယဲၢ်မိၤၡ့အဆၢဒိၣ် 6 အဆၢဖိ 4 တုၤလၢ 5 ဖဲန့ၣ်, တဲဝဲဒၣ် ကနၣ်တက့ၢ် အံၣ်စရ့လးဧၢ, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ တုၤနဂံၢ်နဘါအလၢာ်တက့ၢ်. ပဂံၢ်ပဘါလၢအိၣ်ဒီးပှၤခဲလၢာ်န့ၣ် ပကဘၣ်အဲၣ်ယွၤ လၢပသူၣ်ကံၢ်သးလဲ လၢပဂံၢ်ပဘါခဲလၢာ်စ့ၢ်ကီးန့ၣ်လီၤ. အဃိန့ၣ် ပကမ့ၢ်ပှၤသ့ၣ်တဖၣ်လၢအဲၣ်ယွၤလၢသးဒီဖျၢၣ်ညါ, ပဘၣ်သ့ၣ်ညါလၢကစၢ်ယွၤန့ၣ်အဲၣ်ပှၤအဃိသတးန့ၣ် ပတၢ်အဲၣ်ဆၢက့ၤအီၤန့ၣ် သုတဆှံလီၤစှၤလီၤတဂ့ၤ. ပတၢ်အဲၣ်ဆၢက့ၤကစၢ်ယွၤ, ပကဘၣ်အဲၣ်ယွၤန့ၣ် ပကအဲၣ်ဆၢက့ၤအီၤလၢ ပဂံၢ်ပဘါတုၤအလၢာ်တက့ၢ်. ခံထံၣ်တထံၣ်အံၤန့ၣ် တဲပှၤလၢ နဘၣ်အဲၣ်နပှၤကလုာ်, နဘၣ်အဲၣ်တၢ်မနုၤလဲၣ်, နဘၣ်အဲၣ်နပှၤကလုာ်. တဲပှၤဟီၣ်ခိၣ်ဖိတဖၣ်န့ၣ် အိၣ်ဝဲဒၣ်ဒီးအပှၤကလုာ်ဒၣ်ဝဲစုာ်စုာ်လီၤ. ပထံၣ်ဘၣ်လၢ ပှၤတကလုာ်ဒီးတကလုာ်န့ၣ် အိၣ်ဒီးအက့ၢ်အဂီၤလီၤဆီ, အက့ၢ်အဂီၤတဒ်သိးဘၣ်, အလံာ်အလဲၢ်လီၤဆီ, အတၢ်ဆဲးတၢ်လၤသ့ၣ်တဖၣ်လီၤဆီ, ပှၤတကလုာ်လၢအညၣ်ဝါန့ၣ် ပကိးဝဲဒၣ်လၢကလီၤဝါ, ပှၤကလုာ်လၢအညၣ်သူန့ၣ် ပကိးဝဲဒၣ်လၢကီၤလၤသူလီၤ. တနီၤန့ၣ် အမဲာ်ချံန့ၣ် အလွဲၢ်တဒ်သိးလိာ်သးဘၣ်မးနီၤ. ပမ့ၢ်ထံၣ်ဘၣ်က့ၤကလီၤဝါသ့ၣ်တဖၣ်အမဲာ်ချံန့ၣ် အဝဲတမျိုးဖိမးနီၤ, တမျိုးဖိ, အခိၣ်သူအလွဲၢ်သ့ၣ်တဖၣ်, ပှၤခိၣ်သူအလွဲၢ်သ့ၣ်တဖၣ်န့ၣ် တဂၤဒီးတဂၤတဒ်သိးဘၣ်, အလွဲၢ်တဒ်သိးဘၣ်မးနီၤ. အဒိ ကလီၤဝါဖိန့ၣ် အိၣ်ဒီးအတၢ်ကတိၤ အိၣ်ဒီးအလံာ်အလဲၢ်, ပှၤကီၤလၤသူဖိန့ၣ် အိၣ်ဒီးအတၢ်ကတိၤ အိၣ်ဒီးအလံာ်အလဲၢ်, ပှၤကညီသ့ၣ်တဖၣ်အိၣ်ဒီးအတၢ်ကတိၤ အိၣ်ဒီးအလံာ်အလဲၢ်, ဒ်န့ၣ်အသိးလီၤ. ကလုာ်အဂၤသ့ၣ်တဖၣ်စ့ၢ်ကီးအိၣ်ဒီး ပတဲလဲၣ် အတၢ်ကတိၤ, အိၣ်ဒီးအလံာ်အလဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ပှၤတကလုာ်လၢအပၢၤက့ၤဝဲဒၣ်အတၢ်ကတိၤ, ပှၤတကလုာ်လၢအပၢၤက့ၤဝဲဒၣ်အတၢ်ကတိၤ ဒီးအလံာ်အလဲၢ်တဖၣ်န့ၣ် တဲမ့ၢ်ပှၤသ့ၣ်တဖၣ်လၢအအဲၣ်ဝဲဒၣ်အပှၤကလုာ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢလံာ်ထါစံးထီၣ်ပတြၢၤယူၢ် 33 အဆၢဖိ 12 ဖဲန့ၣ် တဲဒၣ် ပှၤတကလုာ်လၢယွၤမ့ၢ်အကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ, ဘၣ်ဆိၣ်ဂ့ၤဝဲလီၤ. ပကထံၣ်ဘၣ်လၢ အ့စတၢ်အဆၢဒိၣ် 7 အဆၢဖိ 6 ဖဲန့ၣ် အဂ့ၢ်ဒ်အံၤ, တၢ်အၢလၢအကဘၣ်ယပှၤကလုာ်န့ၣ် ယထံၣ်ကကဲဒ်လဲၣ်, တၢ်မၤဟးဂီၤယဘူးယတံၢ်န့ၣ် ယထံၣ်ကကဲဒ်လဲၣ်. ပှၤကဟဲမၤဟးဂီၤဝဲဒၣ်ပပှၤကလုာ်, ပှၤကဟဲမၤဟးဂီၤဝဲဒၣ် ပဟံၣ်ဖိဃီဖိ, ပထံၣ်အီၤကကဲဒ်လဲၣ်, ပအိၣ်ဒ်န့ၣ်ကသ့ဧါ. ဘၣ်ဆၣ်သနာ်က့ နီၢ်အ့စတၢ် ဒၣ်ဝဲအတၢ်ဂ့ၤတဖၣ်လၢအအိၣ်ဒီးအီၤလၢ တၢ်လၢပကြၢးကွၢ်လိမ့ၢ်နီၤ, တၢ်လၢပကြၢးကွၢ်လိအီၤတဖၣ်န့ၣ် အဝဲမ့ၢ်ပိာ်မုၣ်ဘၣ်ဆၣ်မ့ၢ်နီၤ, မ့ၢ်ပိာ်မုၣ်ဘၣ်ဆၣ် တၢ်အဲၣ်အပှၤကလုာ်အသးအိၣ်လၢလၢပှဲၤပှဲၤလၢအပူၤ, ဒီးတၢ်အဲၣ်အဘူးအတံၢ်တဖၣ်န့ၣ်အိၣ်လၢအပူၤလီၤ. အဃိန့ၣ် အဝဲအိၣ်ဒီးအတၢ်အဲၣ်ယွၤ အတၢ်သ့ၣ်ညါပာ်ဒိၣ်ယွၤ ဒီးအတၢ်နာ်ယွၤန့ၣ် အိၣ်လၢလၢပှဲၤပှဲၤလၢအပူၤလီၤ. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး ပကအဲၣ်ဝဲဒၣ်ပပှၤကလုာ်, ပကအဲၣ်ဝဲဒၣ်ပဟံၣ်ဖိဃီဖိဒူၣ်ဖိထၢဖိ, ပသု တအိၣ်မူဒၣ်ဖဲပသး ဒီးလဲၤဒၣ်ဖဲပသးတဂ့ၤ. ကစၢ်ယွၤဟ့ၣ်လီၤပှၤတၢ်အဲၣ် လၢပကဘၣ်အဲၣ်တၢ်မနုၤမနုၤန့ၣ် ပသ့ၣ်ညါအိၣ်အါမးလီၤ. ဘၣ်ဆၣ်လၢအကျါ လၢတၢ်အဲၣ်ပပှၤကလုာ်မ့ၢ်နီၤ, တၢ်အဲၣ်ပပှၤကလုာ်န့ၣ် ကဘၣ်အိၣ်, ဒီးပကဘၣ်ဆၢဂ့ၤဆၢဝါက့ၤပပှၤကလုာ်, ပပှၤကညီသ့ၣ်တဖၣ် ပကဘၣ် ထူးဖှိၣ်က့ၤ ပတၢ်န့ၢ်သါသ့ၣ်တဖၣ်, တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပသုတမၤဟးဂူာ်ဟးဂီၤက့ၤအီၤလၢ ပတၢ်အဲၣ်အဃိန့ၣ်မ့ၢ်နီၤ, ခီဖျိပတၢ်အဲၣ်န့ၣ် ကဒိၣ်ထီၣ်ယိာ်ထီၣ်ဝဲဒၣ်စုာ်စုာ် လၢတၢ်အဲၣ်က့ၤ ပပှၤကလုာ်, တၢ်အဲၣ်က့ၤဝဲဒၣ် ပတဲလဲၣ် ပခိၣ်ပဃၢၤသ့ၣ်တဖၣ်, တၢ်အဲၣ်ဝဲဒၣ် အိၣ်အါမးလီၤ. ဘၣ်ဆၣ်သနာ်က့ တၢ်အဲၣ်လၢပတဲလၢတၢ်အဲၣ်ပှၤကလုာ်စ့ၢ်ကီး ပဘၣ်မၤလၢပှဲၤပတၢ်အဲၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီး လွံၢ်ဘီတဘီ, သၢဘီတဘီမ့ၢ်နီၤ, သၢဘီတဘီန့ၣ် တဲဘၣ်လၢပကဘၣ် အဲၣ်ပှၤလၢပဃၢၤ, ပကဘၣ်အဲၣ်ပှၤလၢပဃၢၤ, နဘၣ်အဲၣ်ပှၤလၢနဃၢၤမ့ၢ်နီၤ. တဲဒၣ်တၢ်လၢအအိၣ်ဘူးဒီးပှၤန့ၣ်, တၢ်လၢအအိၣ်ဘူးဒီးပှၤန့ၣ် မ့ၢ်ပှၤလၢပဃၢၤလီၤ. မ့ၢ်ပှၤလၢပဃၢၤလီၤ. ဒီးတၢ်လၢအတပူၤလိာ်အသးဒီးပှၤ, ဒီးတၢ်လၢအဘၣ်ထွဲဒီးပှၤန့ၣ် တဲဒၣ်မ့ၢ်ပှၤလၢပဃၢၤလီၤ. မ့ၢ်ပှၤလၢပဃၢၤလီၤ. ပှၤလၢအဃၢၤန့ၣ် မ့ၢ်ပှၤလၢအမၤကီမၤခဲဒီး မ့ၢ်ပှၤလၢအကမၤစၢၤဒီးကဲထီၣ်ပှၤမၤစၢၤတၢ်လၢအဂီၢ်န့ၣ်လီၤ. တၢ်အဲၣ်လၢအအိၣ်ဒီးနၤ, တၢ်အဲၣ်လၢအအိၣ်ဒီးယၤသ့ၣ်တဖၣ်မ့ၢ်နီၤ, တဘၣ်မ့ၢ်ထဲလၢနဂီၢ် ဒီးလၢနဟံၣ်ဖိဃီဖိအဂီၢ်ဘၣ်, တဲဒၣ်ဘၣ်မ့ၢ်စ့ၢ်ကီး လၢနဃၢၤအဂီၢ်စ့ၢ်ကီးန့ၣ်လီၤ. နတၢ်အဲၣ်, နအဲၣ်တၢ်မ့ၢ်သ့န့ၣ် တဲဒၣ်နတၢ်အဲၣ်န့ၣ် တလဲၤဝဲဒၣ်နီတဘျီဘၣ်, နတၢ်အဲၣ်န့ၣ် ကအါထီၣ်ဝဲဒၣ်ကွ့ၢ်ကွ့ၢ်လီၤ. ဒ်န့ၣ်အသိးလီၤ နတၢ်အဲၣ်န့ၣ် အဘျုးကအိၣ်စ့ၢ်ကီးဝဲဒၣ်လၢနဂီၢ် လၢမုၢ်တနံၤစ့ၢ်ကီးန့ၣ်လီၤ. နအဲၣ်ပှၤဂၤမ့ၢ်သ့န့ၣ် တဲဒၣ်နအဲၣ်ပှၤဂၤမ့ၢ်သ့န့ၣ် နန့ၢ်ဘၣ်စ့ၢ်ကီးပှၤဂၤအတၢ်အဲၣ်လီၤ. နအဲၣ်ပှၤဂၤမ့ၢ်သ့န့ၣ် ပှၤဂၤစ့ၢ်ကီးကအဲၣ်က့ၤနၤလီၤ. အဲၣ်တၢ်ဒီး တဲဒၣ်တၢ်အဲၣ်ဘၣ်နၤန့ၣ်လီၤ. အဲၣ်ဘၣ်ဒီးတၢ်အဲၣ်န့ၣ် ကဘၣ်က့ၤနၤလီၤ. အဃိန့ၣ် သၢမိၤၡ့အဆၢဒိၣ် 19 အဆၢဖိ 18 န့ၣ် တဲဒၣ်မၤအၢဆၢတၢ်ဂ့ၤဒီး ဃုမၤဘၣ်တၢ်ထီဒါ နပှၤဂီၢ်မုၢ်ဖိတဂၤ, ဒီးနဘၣ်အဲၣ်ပှၤလၢနဃၢၤ ဒ်နကစၢ်ဒၣ်နဲအသိးလီၤ. ယဲဒၣ်အံၤ ယမ့ၢ်ယွၤလီၤ. တၢ်အဲၣ်ပှၤလၢပဃၢၤသ့ဝဲဒၣ်ဒ်လဲၣ်မ့ၢ်နီၤ. တၢ်အဲၣ်ပှၤလၢပဃၢၤန့ၣ်သ့ဝဲဒၣ်တၢတဘီန့ၣ် တဲဒၣ်တၢ်သူၣ်ကညီၤသးကညီၤတၢ်အဃိလီၤ. တၢ်သူၣ်ကညီၤသးကညီၤတၢ်အဃိလီၤ. ခံဘီတဘီန့ၣ် တဲဒၣ်သးလၢအသးအိၣ်မၤထၢတၢ်ဂ့ၤလီၤ. သးလၢအသးအိၣ်မၤထၢဝဲဒၣ်တၢ်ဂ့ၤလီၤ. သၢထံၣ်တထံၣ်အံၤန့ၣ် ထံၣ်ထဲတၢ်ဂ့ၤတကပၤဧိၤ, ထံၣ်ထဲတၢ်ဂ့ၤတကပၤဧိၤ, ဒီးလွံၢ်ဘီတဘီန့ၣ် သ့နၢ်ပၢၢ်ဒီးကွၢ်ကပာ်ပှၤတၢ်ဂံၢ်စၢ်ဘါစၢ်, သ့ကွၢ်ကပာ်ကွံာ်ဝဲဒၣ်ပှၤတၢ်ဂံၢ်စၢ်ဘါစၢ်, ဒီးယဲၢ်တထံၣ်န့ၣ် တဲဒၣ်ဒိးကွၢ်စၢ်သးမ့ၢ်နီၤ, ပှၤဖိတဲလၢ ကိုယ်ချင်းစာတရား, တၢ်သ့ၣ်တဖၣ်အံၤအိၣ်ဝဲဒၣ်အဃိမ့ၢ်နီၤ, တၢ်သ့ၣ်တဖၣ်အံၤအိၣ်ဝဲဒၣ်အဃိန့ၣ် တၢ်အဲၣ်ပှၤလၢပဃၢၤန့ၣ် လိၣ်ဖးထီၣ်ဝဲဒၣ်သ့န့ၣ်လီၤ. မၢ်ကူးအဆၢဒိၣ်12 အဆၢဖိ 13 န့ၣ် တဲဒၣ်အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. တၢ်မၤလိာ်အဂုၤအဂၤဒိၣ်န့ၢ်အဝဲတဖၣ်န့ၣ် တဲတအိၣ်ဘၣ်. ပှၤကညီလၢအသးဟ့လီၤအသးန့ၣ် အသးဟ့လီၤအသးန့ၣ်တအိၣ်ဘၣ်မ့ၢ်နီၤ. ပှၤကညီလၢအသးဟ့လီၤအသးဒၣ်ဝဲန့ၣ်တအိၣ်ဘၣ်. တဲဒၣ် အဲၣ်လီၤဒၣ်အသးကိးဂၤဒဲးအဃိန့ၣ် ပှၤလၢအဃၢၤတဖၣ်, ပှၤလၢအဃၢၤတဖၣ်န့ၣ် လိၣ်တၢ်မၤစၢၤန့ၣ် မ့ၢ်နကလဲၤကပာ်ကွံာ်အီၤဧါ. ပှၤလၢအလိၣ်ဘၣ်တၢ်မၤစၢၤန့ၣ် နကလဲၤကပာ်ကွံာ်အီၤဧါ. အဃိန့ၣ် နကဘၣ်ဟ့ၣ်ဝဲဒၣ်နတၢ်အဲၣ်ပှၤလၢနဃၢၤ, နကဘၣ်ဟ့ၣ်ဝဲဒၣ်တၢ်အဲၣ်ပှၤလၢနဃၢၤအဃိသတးန့ၣ် ပကမ့ၢ်ပှၤသ့ၣ်တဖၣ်လၢဟ့ၣ်ဝဲဒၣ်တၢ်အဲၣ်လၢလၢပှဲၤပှဲၤလၢပခိၣ်ပဃၢၤ, ပအိၣ်ဘူးတံၢ်လိာ်သကိးပသး, ပတိစၢၤမၤစၢၤလိာ်သကိးပသးသ့ ခီဖျိလၢပတၢ်အဲၣ်အဖီခိၣ်စ့ၢ်ကီးန့ၣ်လီၤ. ဒီးလွံၢ်ထံၣ်တထံၣ် ဒီးကတၢၢ်လီၤမ့ၢ်နီၤ, တဲဒၣ်နဘၣ်အဲၣ်ဝဲဒၣ်နဟံၣ်ဖိဃီဖိလီၤ. နဘၣ်အဲၣ်ဝဲဒၣ်နဟံၣ်ဖိဃီဖိလီၤ. တဲဒၣ်ဖဲလၢပစံးလၢ နဘၣ်အဲၣ်ဟံၣ်ဖိဃီဖိန့ၣ် ပကထံၣ်ဘၣ်ဝဲဒၣ် မိၢ်ပၢ်ခံဂၤအတၢ်အိၣ်မူနီၤ, မိၢ်ပၢ်ခံဂၤအတၢ်အိၣ်မူန့ၣ်လီၤ. လၢအပၢ်လၢအကျဲးစၢးတၢ်လၢဟံၣ်ဖိဃီဖိအဂီၢ်အဂ့ၤကတၢၢ်န့ၣ် မ့ၢ်ပၢ်လၢအအိၣ်မူထီၣ်ဘး, ဒီးပၢ်လၢအမူဒါလၢပှဲၤဝဲဒၣ်လၢဟံၣ်ဖိဃီဖိအဂီၢ်န့ၣ် မ့ၢ်ပၢ်လၢအအဲၣ်ဝဲဒၣ်အဟံၣ်ဖိဃီဖိနီၢ်နီၢ်တဂၤန့ၣ်လီၤ. ဒီးမ့ၢ်လၢအအိၣ်မူလၢဟံၣ်ဖိဃီဖိအဂီၢ်အဃိန့ၣ်လီၤ. တဘျီန့ၣ် ဖိတဂၤန့ၣ်တဲဝဲဒၣ်အပၢ်မ့ၢ်နီၤ, စံးဝဲန့ၣ်လီၤ. တဲဝဲဒၣ်လၢ ပၢ်ဧၢ, နတပှ့ၤကၤအီကံအလၢၢ်ဖိတဘ့ၣ်မ့ၢ်နီၤ, နတပှ့ၤကၤအီကံအလၢၢ်ဖိတဘ့ၣ်, ဒီးဖဲန့ၣ်ပၢ်န့ၣ် အဝဲက့ၤစံးဆၢက့ၤဝဲဒၣ်အဖိနီၤ, တဲဝဲဒၣ်လီၤ. ယအီကံအပှ့ၤန့ၣ် အိၣ်လၢသုတၢ်ကူၣ်ဘၣ်ကူၣ်သ့အအိၣ်လီၤ. ယအီကံအပှ့ၤန့ၣ် အိၣ်ဝဲဒၣ်လၢသုတၢ်ကူၣ်ဘၣ်ကူၣ်သ့အအိၣ်လီၤ. တဲဒၣ်ယမ့ၢ်ဂိၢ်, တၢ်မ့ၢ်ဂိၢ်ယသးဘၣ်ဆၣ်မ့ၢ်နီၤ, တၢ်မ့ၢ်ဂိၢ်ယသးဘၣ်ဆၣ်န့ၣ် သုတၢ်အိၣ်မူအတၢ်ဒိၣ်ထီၣ်ထီထီၣ်, သုတၢ်အိၣ်မူအတၢ်ဂုၤထီၣ်ဘၣ်သီထီၣ်မံလၢာ်န့ၣ် တၢ်သးမံလီၤ, တၢ်သးမံလီၤ. ဒီးတုၤဒၣ်လဲာ်နီၤ, ခီဖျိလၢသုတၢ်ကူၣ်ဘၣ်ကူၣ်သ့အတီၤမံထီထီၣ်, သုတၢ်ကူၣ်ဘၣ်ကူၣ်သ့မံဒိၣ်ထီၣ်ထီထီၣ်မံလၢာ်ထီၣ်န့ၣ် တၢ်သးမံဝဲဒၣ်စ့ၢ်ကီးန့ၣ်လီၤ. ဒီးတဲဒၣ်ယမံသံန့ၣ် ယသးမံလီၤ. အဃိန့ၣ် တဘျီပကထံၣ်ဘၣ်ကဒီးလၢ ကၠိပျၢ်အဆၢကတီၢ် ဖဲလၢပၢ်တဂၤန့ၣ် အဝဲလဲၤကိးဝဲဒၣ်အဖိခွါ, လဲၤကိးဝဲဒၣ်အဖိခွါအဒိၣ်ကတၢၢ်ဆူ ပတဲလဲၣ်လၢဖၠါပူၤမ့ၢ်နီၤ, ဒီးတဲဘၣ်ဝဲဒၣ်အဖိခွါ, ဖဲနသးလီတၢ်တမံၤဂ့ၤတမံၤဂ့ၤ တၢ်လၢနလိၣ်ဘၣ်တမံၤတမံၤဂ့ၤန့ၣ် ပၢ်ကပှ့ၤန့ၢ်နၤခဲလၢာ်ခဲဆ့လီၤ. ဖဲန့ၣ်အဝဲတဲဘၣ်အပၢ်လၢ တၢ်လၢအဲၣ်ဒိးဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်လၢအဝဲသးလီဝဲသ့ၣ်တဖၣ်န့ၣ် အပၢ်န့ၣ်မၤန့ၢ်အီၤခဲလၢာ်ခဲဆ့လီၤ. ဒီးတဲပၢ်တဂၤန့ၣ် ဟးပှ့ၤန့ၢ်တၢ်လၢအဖိမါအဂီၢ် တခါဘၣ်တခါဝံၤဟဲက့ၤဝဲဒၣ်လၢအဟံၣ်လီၤ. ဒီးဖဲန့ၣ်အဖိန့ၣ်အတၢ်သံကွၢ်ပၢ်, တၢ်လၢပသးလီသ့ၣ်တဖၣ်န့ၣ် နဟံးန့ၢ်ပှၤ, နဟံၣ်ဃီလၢအလိၣ်အပူၤန့ၣ် နပှ့ၤန့ၢ်တၢ်ခဲလၢာ်လီၤ. ဘၣ်ဆၣ်ဒီးလၢနဂီၢ်နကစၢ်န့ၣ် နတပှ့ၤတၢ်မနုၤမးဧါ. ဒီးအဝဲတဲဝဲဒၣ်အဖိ, ယဟဲလၢယကပှ့ၤတၢ်လၢသုဂီၢ်လီၤ. တမ့ၢ်လၢယကပှ့ၤတၢ်လၢယဂီၢ်ဘၣ်. ယပှ့ၤတၢ် ယမၤန့ၢ်တၢ်သ့ၣ်တဖၣ်ခဲလၢာ်ခဲဆ့ မ့ၢ်ဒၣ်လၢသုဂီၢ်ခဲလၢာ်ခဲဆ့လီၤ. ပမ့ၢ်ကွၢ်ဝဲဒၣ် ပၢ်ခံဂၤအံၤ အတၢ်အိၣ်မူ အတၢ်ပာ်သူၣ်ပာ်သးန့ၣ်ဒီး မ့ၢ်ဒၣ်တၢ်တမံၤဃီလီၤ. တၢ်အဲၣ်အိၣ်လၢအပူၤလၢလၢပှဲၤပှဲၤ လၢဟံၣ်ဖိဃီဖိအပူၤစ့ၢ်ကီးန့ၣ်လီၤ. ဒ်ပမ့ၢ်ပၢ် ဒ်ပမ့ၢ်ပၢ်လုၢ်ဒိၣ်ပှ့ၤဒိၣ်တဂၤအသိးန့ၣ် တၢ်အဲၣ်လၢဟံၣ်ပူၤ လၢဟံၣ်ဃီအပူၤ တၢ်အဲၣ်ဖိမါသ့ၣ်တဖၣ်န့ၣ် ကဘၣ်အိၣ်လၢအိၣ်ပှဲၤဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်အဲၣ်သ့ၣ်တဖၣ်မ့ၢ်အိၣ်မးန့ၣ် ပတဲဟံၣ်အတၢ်မူး ဟံၣ်အတၢ်ဃံတၢ်လၤန့ၣ် ကဒိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ပတဲဒ်န့ၣ်အသိးလီၤ. မိၢ်လၢအဟ့ၣ်ဝဲဒၣ်တၢ်အဲၣ် ဒီးတၢ်မိၢ်တဂၤန့ၣ် အဝဲမိၢ်န့ၣ် အဝဲကဘၣ်ဂဲၤဆၢထၢၣ်ဝဲဒၣ်လၢမူၢ်ဂီၢ်, ဘၣ်ဂဲၤဆၢထၢၣ်လၢမူၢ်ဂီၢ် ကဘၣ်ဖီအီၣ်တ့ၢ်အီၣ်တၢ် ဒ်သိးဝၤကလဲၤတၢ်မၤအဂီၢ်န့ၣ် ကဘၣ်ကတဲာ်ကတီၤဆိန့ၢ်ဝဲဒၣ်, ဒီးဖိသ့ၣ်တဖၣ်ကလဲၤဝဲကၠိအဂီၢ်န့ၣ် ကဘၣ်သံၣ်ခွဲးကတီၤတၢ် အဝဲ ကိးမုၢ်ဂီၤ ကိးမုၢ်ဂီၤ ကိးဆၢကတီၢ်ဒဲးန့ၣ် ပကထံၣ်ဘၣ်လၢမိၢ်စ့ၢ်ကီး မ့ၢ်ဝဲဒၣ် မိၢ်လုၢ်ဒိၣ်ပှ့ၤဒိၣ်လၢ ဟံၣ်ဃီပူၤ လၢတၢ်မၤပှဲၤဝဲဒၣ်မူဒါစ့ၢ်ကီးန့ၣ်လီၤ. မ့မ့ၢ် ပကထံၣ်ဘၣ် မိၢ်တနီၤန့ၣ် သူၣ်တၢ်ဖျးတၢ်မ့ၢ်နီၤ, သူၣ်တၢ်ဖျးတၢ်, သူၣ်အီၣ်တၢ်လၢဟံၣ်ကရၢအပူၤ, ဒီးလၢဟံၣ်ကရၢအပူၤ တၢ်လၢအမၤန့ၢ်ဝဲသ့ၣ်တဖၣ်န့ၣ် ဆါဝဲ, ဆါဝဲဒီး တၢ်လၢအလိၣ်လၢဖးကပူၤ ပတဲဒီးအံသၣ်မုၢ်အံသၣ်သ့ၣ်တဖၣ် ပှ့ၤဝဲ, မၤဝဲ တခါလၢအလီၢ် တခါလၢအလီၢ်, အဃိန့ၣ်ဒီး ပထံၣ်ဘၣ်လီၤ မိၢ်သ့ၣ်တဖၣ်စ့ၢ်ကီးအိၣ်ဒီးမူဒါဖးဒိၣ်လၢဟံၣ်ဃီပူၤ လၢတၢ်အဲၣ်သ့ၣ်တဖၣ် လၢမၤပှဲၤဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ခီဖျိလၢအိၣ်တၢ်အိၣ်သးဒ်သ့ၣ်တဖၣ်အဃိန့ၣ် ဝၤမ့ၢ်ဂ့ၤ ဖိမ့ၢ်ဂ့ၤ သူၣ်ခုသးခု သူၣ်ဖှံသးညီဘၣ်စ့ၢ်ကီးဝဲဒၣ်လၢဟံၣ်ဃီအပူၤစ့ၢ်ကီးန့ၣ်လီၤ. တဘျီတခီၣ်န့ၣ် တၢ်ဆူးတၢ်ဆါအိၣ် ဘၣ်ဆၣ်သနာ်က့န့ၣ်ဒီး တကူကစွါဘၣ်, ဒ်သိးလၢ ဟံၣ်တဖျၢၣ်ကအိၣ်မူအိၣ်ခုၣ်ဘၣ်အဂီၢ်န့ၣ် တူၢ်တၢ်, တူၢ်တၢ်လၢာ်လၢာ်ဆ့ဆ့လီၤ, တူၢ်တၢ်လၢာ်လၢာ်ဆ့ဆ့လီၤ. အဃိန့ၣ်ဒီး ပကထံၣ်ဘၣ်လၢလံာ်စီဆှံတတီၤဖျါဝဲ လံာ်ကတိၤဒိအဆၢဒိၣ် 31 အဆၢဖိ 10, 11 ဖဲန့ၣ် တဲဒၣ်, မ့ၢ်မတၤထံၣ်န့ၢ်အမါလီၤ, အမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. အဝၤသန့ၤအသးလၢအီၤ, ဒီး ပတဲလၢ အတၢ်အါထီၣ်ထီဘိလီၤ. တစှၤလီၤဝဲဒၣ်နီတဘျီဘၣ်စ့ၢ်ကီးန့ၣ်လီၤ. တစှၤလီၤဝဲဒၣ်နီတဘျီဘၣ်. တၢ်အဲၣ်လၢအအိၣ်လၢဟံၣ်ပူၤ, တၢ်အဲၣ်လၢအအိၣ်လၢဟံၣ်ပူၤန့ၣ် မၤဒိၣ်ထီၣ်ထီထီၣ်ဝဲဒၣ်ဟံၣ်ဃီ ဒီတဖျၢၣ်ညါစ့ၢ်ကီးန့ၣ်လီၤ. ခီဖျိလၢ ပၢ်တၢ်အဲၣ်, ခီဖျိလၢမိၢ်တၢ်အဲၣ်, ဖိတၢ်အဲၣ်သ့ၣ်တဖၣ်အသိးန့ၣ် တၢ်အဲၣ်အဝဲသ့ၣ်တဖၣ်အံၤန့ၣ် မၤဒိၣ်ထီၣ်ထီထီၣ်ဝဲဒၣ် ဟံၣ်ဃီ ဒီတဖျၢၣ်ညါသ့စ့ၢ်ကီးဝဲဒၣ်စ့ၢ်ကီးန့ၣ်လီၤ. ဒီး ပဘၣ်သ့ၣ်ညါလီၤက့ၤပသးမ့ၢ်နီၤ, ဒီးထဲလီၤပအဲၣ်ဒၣ် ပအဲၣ်တၢ်လီၤ. ဘၣ်ဆၣ်သနာ်က့န့ၣ် အကတၢၢ်လီၤ, အကတၢၢ်န့ၣ်လီၤ. တၢ်လၢ ပအဲၣ်တၢ်အကျါန့ၣ် ပသးစ့ၢ်ကီး ပကဘၣ်က့ၤအဲၣ်လီၤက့ၤပသးလီၤ. ပသးစ့ၢ်ကီး ပကဘၣ်က့ၤအဲၣ်လီၤက့ၤပသးလီၤ. ထဲလီၤပဟ့ၣ်ပှၤတၢ်အဲၣ်စ့ၢ်ကီး တလၢပှဲၤဒံးဘၣ် ပနီၢ်ကစၢ်ဒၣ်ဝဲစ့ၢ်ကီး ပဘၣ်က့ၤအဲၣ်လီၤက့ၤပသး, ပဘၣ်အဲၣ်လီၤက့ၤပသးန့ၣ်လီၤ. တဲဒၣ် တၢ်အဲၣ်လၢအအိၣ်လၢနပူၤမ့ၢ်နီၤ, တၢ်အဲၣ်လၢအအိၣ်လၢနပူၤ, နသးမ့ၢ်တအိၣ်လၢအပူၤမ့ၢ်နီၤ, နသးမ့ၢ်တအိၣ်လၢနကအဲၣ်လီၤက့ၤနသး, နမ့ၢ်သးဟ့လီၤနသး, နမ့ၢ်မၤကီမၤခဲလီၤက့ၤနသး, တၢ်အဲၣ်သးမ့ၢ်တအိၣ်လၢနပူၤန့ၣ် တဲဝဲဒၣ် တၢ်ဒိၣ်ထီၣ်ထီထီၣ်လၢနဂီၢ်စ့ၢ်ကီး တၢ်မနုၤမးတအိၣ်ဘၣ်, တၢ်မနုၤမးတအိၣ်ဘၣ်. တၢ်အဲၣ်လီၤက့ၤပသးစ့ၢ်ကီး အရ့ဒိၣ်အကါဒိၣ် လၢပကဘၣ်ပဲာ်ဖးနီၤဖးက့ၤဝဲဒၣ်စ့ၢ်ကီးန့ၣ်လီၤ. တၢ်အဲၣ်လီၤပသးန့ၣ် လိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢတၢ်အဲၣ်လီၤပသးန့ၣ် ပာ်ဖျါထီၣ်ဝဲဒၣ်ယဲၢ်ဘီလီၤ. တဲတဘီန့ၣ် တဲဝဲဒၣ် နဘၣ်သးကညီၤလီၤနသးလၢနနီၢ်ကစၢ်ဒၣ်ဝဲ, နဘၣ်သးကညီၤလီၤနသးလၢနနီၢ်ကစၢ်ဒၣ်ဝဲ. ခံထံၣ်တထံၣ်န့ၣ် တဲဒၣ်နဘၣ်မၤစၢၤလီၤနသးလၢနနီၢ်ကစၢ်ဒၣ်ဝဲ, နကဘၣ်မၤစၢၤလီၤက့ၤနသးလၢနနီၢ်ကစၢ်ဒၣ်ဝဲ. ဒီးသၢထံၣ်တထံၣ်န့ၣ် တဲနဘၣ်ကတဲာ်ကတီၤလီၤနသးလၢနနီၢ်ကစၢ်ဒၣ်ဝဲလီၤ. နဘၣ်ကတဲာ်ကတီၤလီၤနသးလၢနနီၢ်ကစၢ်ဒၣ်ဝဲလီၤ. ဒီးလွံၢ်ထံၣ်တထံၣ်န့ၣ် တဲဒၣ်နဘၣ်ကျဲးစၢးလၢနဂီၢ်န့ၣ် လၢနနီၢ်ကစၢ်ဒၣ်ဝဲ. ဒီးယဲၢ်ထံၣ်တထံၣ်န့ၣ် တဲဒၣ် နဘၣ်မၤန့ၢ်နတၢ်အဲၣ်လၢနဂီၢ် နကစၢ်ဒၣ်ဝဲလီၤ. တၢ်ဝဲသ့ၣ်တဖၣ်မ့ၢ်အိၣ်လၢပပူၤန့ၣ်ဒီး တၢ်အဲၣ်ကပူၤထီၣ်ယွၤလီၤဝဲ, ကဒိၣ်ထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်, ဒီးပကဟ့ၣ်ခီဟ့ၣ်နီၤလိာ်က့ၤပသး ပတၢ်အဲၣ်သ့ၣ်တဖၣ်သ့စ့ၢ်ကီးန့ၣ်လီၤ. ပတၢ်အဲၣ်လီၤပသးမ့ၢ်တအိၣ်နာ်က့န့ၣ် အခီပညီတအိၣ်ဘၣ်. အဃိန့ၣ် ပတၢ်အဲၣ်လီၤပသးစ့ၢ်ကီး မ့ၢ်တၢ်အရ့ဒိၣ်တၢ်အကါဒိၣ် လၢပနီၢ်ကစၢ်ဒၣ်ဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ပတၢ်အိၣ်မူအတၢ်ဒိၣ်ထီၣ်ထီထီၣ်, ပတၢ်အိၣ်မူအတၢ်ဂုၤသီၣ်ပသီထီၣ် ပဘၣ်ပဲာ်ဖးသ့ၣ်ညါက့ၤဝဲဒၣ်မ့ၢ်နီၤ, ပဘၣ်အဲၣ်လီၤက့ၤပနီၢ်ကစၢ်, တၢ်ဝဲအံၤန့ၣ် ပမ့ၢ်မၤန့ၣ်ဒီး ကကဲဘျုးလၢပနီၢ်ကစၢ်ဒၣ်ဝဲလီၤ. ကကဲဘျုးလၢပနီၢ်ကစၢ်ဒၣ်ဝဲလီၤ. ခီဖျိပတၢ်ဂုာ်ကျဲးစၢးအဖီခိၣ်, ပမၤန့ၢ်ဘၣ်တၢ်အဖီခိၣ်န့ၣ်ဒီး အဝဲအံၤမ့ၢ်ဒၣ်ပတၢ်မၤစၢၤလီၤက့ၤ ပနီၢ်ကစၢ်ဒၣ်ပဝဲလီၤ. ပမ့ၢ်တအဲၣ်လီၤက့ၤပသး, ပမ့ၢ်သးဟ့လီၤပသးန့ၣ်ဒီး တၢ်ဒိၣ်ထီၣ်ထီထီၣ်လၢပပူၤန့ၣ် တအိၣ်နီတမံၤဘၣ်, တအိၣ်နီတစဲးဘၣ်. အဃိန့ၣ် တၢ်လၢပှၤကညီအခိၣ်နူာ်န့ၣ် ဒ်သိးလီၤ ပတဲလၢ phone အဂ့ၢ်လီၤမ့ၢ်နီၤ 100 လီၤ. ဘၣ်ဆၣ်သနာ်က့န့ၣ် ပှၤကညီန့ၣ် အဝဲတသူဝဲဒၣ်ခိၣ်နူာ်ဘၣ်မ့ၢ်နီၤ ကၢၣ်ကျူ, ကအဲၣ်တၢ်ကွံတၢ်စ့ၢ်ကီးတၢ်ကၢၣ်, ကမၤတိစၢၤမၤစၢၤလိာ်သကိးသးန့ၣ် တၢ်ကၢၣ်, တၢ်ကၢၣ်တၢ်ကျူသ့ၣ်တဖၣ် မ့ၢ်အိၣ်ထီၣ်လၢပသးပူၤ, တၢ်အဲၣ်သ့ၣ်တဖၣ် မ့ၢ်ဟါမၢ်ကွံာ်လၢပသးပူၤန့ၣ် ပတၢ်အိၣ်မူ အတၢ်ဒိၣ်ထီၣ်ထီထီၣ်န့ၣ် တအိၣ်ဝဲဒၣ်နီတစဲးဘၣ်. အဃိန့ၣ် ပတၢ်အဲၣ်လီၤသးစ့ၢ်ကီး မ့ၢ်တၢ်အရ့ဒိၣ် တၢ်အကါဒိၣ်, ဒ်သိးခီဖျိလၢ ပဘၣ်, နဘၣ်အဲၣ်နဟံၣ်နဃီ, နဟံၣ်ဖိဃီဖိ, နအဲၣ်နဟံၣ်ဖိဃီဖိ နနီၢ်ကစၢ် ပတဲလၢပနီၢ်ကစၢ်နီၤ, ပဘၣ်အဲၣ်ပဟံၣ်ဖိဃီဖိ, ပဘၣ်အဲၣ်ပှၤလၢပဃၢၤ, ပဘၣ်အဲၣ်ပယွၤပကစၢ်, ပကဘၣ်အဲၣ်ပပှၤကလုာ်, တၢ်သ့ၣ်တဖၣ်အံၤ တၢ်အဲၣ်ကဟဲထီၣ်လၢပပူၤန့ၣ် ခီဖျိလၢပတၢ်အဲၣ်လီၤပသးအဃိသတးန့ၣ် ပမၤန့ၢ်အါထီၣ်ဘၣ်တၢ်အဲၣ်အဃိသတးန့ၣ် ပအဲၣ်က့ၤတၢ်သ့မ့ၢ်နီၤ. အဃိန့ၣ် တၢ်အဲၣ်န့ၣ်မ့ၢ်တၢ်ရ့ဒိၣ်တၢ်ကါဒိၣ်လီၤ. ဒ်စီၤပီလူးသိၣ်လိပှၤအသိးလီၤ, တၢ်ကါဒိၣ်ကတၢၢ်န့ၣ် မ့ၢ်တၢ်အဲၣ်တၢ်ကွံလီၤ. အဃိန့ၣ် တၢ်အဲၣ်တၢ်ကွံမ့ၢ်တအိၣ်လၢပသးပူၤန့ၣ် တၢ်မုာ်တၢ်ခုၣ် တၢ်အမုာ်အလၤသ့ၣ်တဖၣ် ကဟးထီၣ်ကွံာ်ဝဲလၢပသးပူၤလီၤ. ဒီးတၢ်လ့ပစီတၢ်ကွဲနုာ်လၢန့ၣ် မုၣ်ကီၤလံၢ်သ့ၣ်တဖၣ် တုၤမ့ၢ်ဟဲနုာ်လၢပသးပူၤဒီး အဝဲကဟ့ၣ်ပှၤဝဲဒၣ်အတၢ်အဲၣ်တၢ်ကွံသ့ၣ်တဖၣ်လီၤ. ဒီးပတၢ်အဲၣ်တမ့ၢ်လၢ ယွၤအတၢ်အဲၣ်လၢၤဘၣ်. ပတၢ်အဲၣ်န့ၣ် ကကဲထီၣ်က့ၤဝဲဒၣ် မုၣ်ကီၤလံၢ်အတၢ်အဲၣ်, လၢတၢ်အဲၣ်လၢအတကဆှီသ့ၣ်တဖၣ်, တၢ်အဲၣ်လၢအတမုာ်တလၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် ပကဘၣ်ပာ်သူၣ်ပာ်သး သ့ၣ်ညါလီၤက့ၤပသး ဒ်သိး ပ daddy တဲလီၤမ့ၢ်နီၤ, အါတက့ၢ်ပတဲလၢ ပတၢ်ကါဒိၣ်ကတၢၢ်န့ၣ် ပလိၣ်ဘၣ်လၢတၢ်အိၣ်ဆူၣ်အိၣ်ချ့လီၤ. ဘၣ်ဆၣ်သနာ်က့န့ၣ် လၢတၢ်အိၣ်ဆူၣ်အိၣ်ချ့ဒိၣ်န့ၢ်ဒံးတၢ်အိၣ်ဆူၣ်အိၣ်ချ့တၢ်ကါဒိၣ်န့ၣ်မ့ၢ်ဝဲဒၣ် တၢ်ကူၣ်သ့တၢ်သ့ၣ်ညါမ့ၢ်နီၤ. အဃိန့ၣ် တၢ်ကူၣ်သ့တၢ်သ့ၣ်ညါန့ၣ် ကဟဲခီဖျိအသးလၢ ပတၢ်အဲၣ်လီၤပသး ပတၢ်ကတဲာ်ကတီၤလီၤက့ၤပသး, ခီဖျိလၢတၢ်သ့ဝဲဒၣ် တၢ်သ့အဲၣ်ဖးလံာ်ဖးလဲၢ်နီၤ, တၢ်သ့ဖးလံာ်ဖးလဲၢ် ပဘၣ်အိၣ်ကတဲာ်ကတီၤပသး, ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်လီၤ. ပတၢ်လဲၤဝဲဒၣ်လၢ ဟီၣ်ခိၣ် မ့ၢ်တတုၤဘၣ်ဆၣ်သနာ်က့န့ၣ်, ပလဲၤဝဲဒၣ်ဟီၣ်ခိၣ်ဒီဘျဲၣ်ညါမ့ၢ်တတုၤဘၣ်ဆၣ်န့ၣ် တုၤမ့ၢ်ပဖးလံာ်န့ၣ်ဒီး လီၤဂာ်လၢပလဲၤတုၤလၢထံဂၤကီၢ်ဂၤ ဖဲထံကီၢ်ခဲလၢာ်လီၤ. အဃိန့ၣ် ပတၢ်အဲၣ်ဖးလံာ်ဖးလဲၢ်မ့ၢ်အိၣ်န့ၣ် ပတၢ်သ့ၣ်ညါန့ၣ် ကအါထီၣ်, ပတၢ်ကူၣ်သ့န့ၣ် ကအါထီၣ်လီၤ. အဃိသတးန့ၣ်ဒီး ဒ်မ့ၢ်က ယတဲအသိးလီၤ. တဲဒၣ်ပှၤကညီ အဝဲအခိၣ်နူာ်န့ၣ် အိၣ်ဝဲဒၣ် 100 မ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤကညီန့ၣ်တသူဝဲဒၣ်အခိၣ်နူာ်ဘၣ်. မ့ၢ်ဖးထီၣ်လံာ်တစဲးဖိဒီး ယခိၣ်နူာ်ကဆါမ့ၢ်နီၤ, ယခိၣ်နူာ်ဆါလံနီၤ. ဒီးယဖးတပျီၤလၢၤဘၣ်, ပဖးဒီးတကဘျံးခံကဘျံးဖိဒီး အိၣ်တၢ်ကၢးယသး ယတဖးလၢၤဘၣ်. အဃိန့ၣ် ခီဖျိလၢ ပကၢးဒ်န့ၣ်အဃိန့ၣ် ပတၢ်အဲၣ်လီၤသးမ့ၢ်နီၤ, ပတၢ်မၤစၢၤလီၤပနီၢ်ကစၢ်ဒၣ်ဝဲန့ၣ် ပတၢ်ကူၣ်သ့လၢကမၤဒိၣ်ထီၣ်ထီထီၣ်န့ၣ် ပပာ်ပတုာ်ကွံာ်အီၤနီၤ, ပပာ်ပတုာ်ကွံာ်အီၤအဃိသတးန့ၣ် ခီဖျိလၢ တၢ်သ့ၣ်ညါသ့ၣ်တဖၣ်အံၤတအိၣ်ထီၣ်လၢၤအဃိန့ၣ် ပကကၢးကျူထီၣ်က့ၤ, ဒီးပတဲလၢ တုၤမ့ၢ်တၢ်ကၢးတၢ်ကျူမ့ၢ်ဟဲတုၤအိၣ်ပှၤလီၤန့ၣ် တၢ်ကဟဲပိာ်ထီၣ်အခံလၢ တၢ်ဆူးတၢ်ဆါသ့ၣ်တဖၣ်, တၢ်တမုာ်တလၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် တဲဝဲဒၣ် ပှၤလၢ ဒ်သိးခဲအံၤ ပှၤတံၢ်ထွံၣ်သ့ၣ်ဝဲဒၣ်ကဘီယူၤ, ပှၤတံၢ်ထွံၣ်ဝဲဒၣ်စဲးယါတယါခဲအံၤ ဟဲပၢၢ်ထီၣ်သ့ၣ်ဒီဒူၣ်လီၤ. တဲဒၣ်ပှၤကညီသ့ၣ်တဖၣ်န့ၣ် သူဝဲဒၣ်အခိၣ်နူာ်န့ၣ် အိၣ်လီၤ ပတဲလၢ 10 ဘျဲၣ်ဘျဲၣ်ထဲန့ၣ်လီၤ. 10 ဘျဲၣ်ဘျဲၣ် မျးကယၤထဲန့ၣ်လီၤ. 20 30 ထဲန့ၣ်အထံၣ်န့ၣ် တသူခိၣ်နူာ်ဘၣ်မ့ၢ်နီၤ. အဃိန့ၣ် ထဲလီၤ 10 ဘျဲၣ်ဘျဲၣ်ဖိန့ၣ် သူလၢအခိၣ်နူာ်ဖိ 10 ဘျဲၣ်ဘျဲၣ်ဖိထဲန့ၣ်မးန့ၣ် ပတဲလဲၣ်ဂ့ၤမ့ၢ်နီၤ. အဃိန့ၣ် ဒ်သိးလၢ ပှၤလၢအမုၢ်စ့ၢ်မုၢ်အီၤ ဒ်သိးလၢပှၤလၢအပျံၤဝဲဒၣ် စဲးနီၤ, ပှၤလၢအပျံၤကါသ့ၣ် ပှၤလၢအပျံၤအီၤတၢ်သ့ၣ်တဖၣ်န့ၣ် တဲအဝဲသ့ၣ်တဖၣ်သူလီၤခိၣ်နူာ် 3 မျးကယၤနီၤ ထဲန့ၣ်လီၤ, ထဲန့ၣ်လီၤ. ကဆဲးသူ ပှၤကညီလၢကဆဲးသူအခိၣ်နူာ်န့ၣ် တအိၣ်ဘၣ်မ့ၢ်နီၤ, ခီဖျိလၢ ပတဲလၢကၢးမ့ၢ်နီၤ, ပှၤကညီန့ၣ်ကၢးလၢကသူခိၣ်နူာ်အဃိန့ၣ် အဒီး ပမ့ၢ်မၤနီၢ်ကီၢ်န့ၣ် ကဘၣ်န့ၢ်ဝဲဒၣ်မ့ၢ်နီၤ, ပမ့ၢ်မၤနီၢ်ကီၢ်န့ၣ် ကဘၣ်န့ၢ်ဝဲဒၣ်လီၤ. အဃိန့ၣ်ဒီး ကစၢ်ယွၤ အဲၣ်ဝဲဒၣ်နၤယၤသ့ၣ်တဖၣ်, အဃိန့ၣ် အတၢ်အဲၣ်သ့ၣ်တဖၣ် ပတၢ်အဲၣ်ဆၢက့ၤအီၤ သုတဟါမၢ်တဂ့ၤအဂီၢ်န့ၣ် ဟ့ၣ်လီၤပှၤအတၢ်အဲၣ်လၢလၢပှဲၤပှဲၤလၢပပူၤလီၤ. ထဲနုာ်န့ၢ်ပှၤ ပတဲလၢ 100 လၢလၢပှဲၤပှဲၤလၢပပူၤ လၢပတၢ်အဲၣ်ကဘၣ်ဘိၣ်ထီၣ်ဖးထီၣ်, ကဘၣ်ဒိၣ်ထီၣ်ထီထီၣ် ဆူမဲာ်ညါကွ့ၢ်ကွ့ၢ် လၢပဒိးန့ၢ်ဘၣ်တၢ်မူအသါလၢပအိၣ်မူအဆၢကတီၢ်လီၤ. ပဘၣ်အဲၣ်လိာ်ကွံလိာ်သကိးပသးသကိးသကိးလီၤ. ပဘၣ်တိစၢၤမၤစၢၤလိာ်သကိးသးသကိးသကိးလီၤ. တၢ်အဲၣ်တၢ်ကွံ မ့ၢ်တၢ်ရ့ဒိၣ်တၢ်ကါဒိၣ်ဝဲသတးန့ၣ် ပမ့ၢ်ဘၣ်ဃးလၢတၢ်အဲၣ်တၢ်ကွံသ့ၣ်တဖၣ်န့ၣ်ဒီး ပဆိကမိၣ်အီၤသ့အမျိုးမျိုးလီၤ. ပဆိကမိၣ်အီၤသ့အမျိုးမျိုးလီၤ. ပနီၤဖးအီၤသ့အမျိုးမျိုးလီၤ. ဒီးလံာ်လဲၢ်သ့ၣ်တဖၣ်န့ၣ်ဒီး ပဖးအီၤဒီး ဒုးနၢ်ပၢၢ်ပှၤ ဒုးနၢ်ပၢၢ်အါထီၣ်ပှၤသ့အမျိုးမျိုးလီၤ. ဘၣ်ဆၣ်သနာ်က့န့ၣ်ဒီး ပဘၣ်သ့ၣ်ညါလီၤက့ၤပသးလၢပမ့ၢ်ကစၢ်ယွၤအဖိ လၢဟ့ၣ်လီၤဃာ်ပှၤတၢ်အဲၣ်လၢလၢပှဲၤပှဲၤလၢပပူၤ, အဃိန့ၣ် ပသုတကၢၢ်တကျူလၢ ပကဘၣ်က့ၤအဲၣ်ဆၢက့ၤအီၤတဂ့ၤမ့ၢ်နီၤ. ဒီးပသုတဟ့ၣ် မုၣ်ကီၤလံၢ်တၢ်ပျဲလၢ ကဟဲနုာ်လၢပပူၤဒီး ကဒိၣ်စိဒိၣ်ကမီၤဒီး ကဟ့ၣ်ပှၤအတၢ်အဲၣ်တၢ်ကွံလၢအတကဆှီသ့ၣ်တဖၣ်န့ၣ် ပကပဲာ်ဖးနီၤဖးက့ၤအီၤ ကစၢ်ယွၤအတၢ်အဲၣ်, ကစၢ်ယွၤအတၢ်အဲၣ် လၢအစီအဆှံတခါအံၤန့ၣ် မ့ၢ်အိၣ်လၢပပူၤထီဘိန့ၣ် တဲပတၢ်အိၣ်မူအတၢ်ဒိၣ်ထီၣ်ထီန့ၣ် ကထီထီၣ်, ကဒိၣ်ထီၣ်ထီထီၣ် ကလိၣ်ထီၣ်ဖးထီၣ်ဝဲဒၣ်ဆူမဲာ်ညါကွ့ၢ်ကွ့ၢ်လီၤ. ဒီးတၢ်သးမံတၢ်သးမုာ်န့ၣ် ပကမၤန့ၢ်ဘၣ်အီၤကွ့ၢ်ကွ့ၢ်လီၤ. အဃိန့ၣ် ကစၢ်ယွၤအတၢ်အဲၣ်လၢအအိၣ်လၢပပူၤန့ၣ် ပသုတဟါမၢ် မၤဟါမၢ်ကွံာ်အီၤနီတဂၤဒံး, ပကဒုးဘိၣ်ထီၣ်ဖးထီၣ်အီၤကိးဂၤဒဲး, ဒီးပကမၤမူထီၣ်တၢ်အဲၣ်သ့ၣ်တဖၣ်လၢပပူၤ, ဒီးတဂၤဒီးတဂၤ ပမ့ၢ်ပှၤဟီၣ်ခိၣ်ဖိလီၤ. ပတလၢတပှဲၤဘၣ်, ပတၢ်ဂံၢ်စၢ်ဘါစၢ်အိၣ်ကိးဂၤဒဲးလီၤ. ဘၣ်ဆၣ်သနာ်က့လၢပတၢ်ဂံၢ်စၢ်ဘါစၢ်အဖီခိၣ်န့ၣ် ပကတိစၢၤမၤစၢၤလိာ်သကိးပသး, တၢ်လၢပမၤသ့န့ၣ် ပကမၤ, ဒီးတၢ်လၢပမၤတသ့န့ၣ် ပှၤဂၤမၤသ့အိၣ်, ဒီးတၢ်လၢပမၤသ့န့ၣ် ပှၤဂၤမၤတသ့အိၣ်. အဃိသတးန့ၣ်ဒီး တဂၤဒီးတဂၤ ပမ့ၢ်ဟ့ၣ်လိာ်သကိးပသးတၢ်အဲၣ် သကိးတၢ်အဲၣ်န့ၣ် ပတၢ်အိၣ်မူအတၢ်ဒိၣ်ထီၣ်ထီထီၣ်န့ၣ် ကဒိၣ်ထီၣ်ထီထီၣ်ဝဲဒၣ်ကွ့ၢ်ကွ့ၢ်, ဒီးကစၢ်ယွၤကသးခုဘၣ်ဝဲလၢပဃိ, ခီဖျိလၢ ပဒုးဘိၣ်ထီၣ်ဖးထီၣ်ဘၣ်ကစၢ်ယွၤအတၢ်အဲၣ်, ပမၤမူထီၣ်အီၤအဃိန့ၣ် ကစၢ်ယွၤကသးခုဝဲ, ကစၢ်ယွၤကသးမံကသးမုာ်ဝဲဒၣ်လၢပဃိ, ခီဖျိလၢ ပတၢ်အဲၣ်သ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. တၢ်ကတိၤလၢခံလီၤ. တဲဒၣ်တၢ်ဂ့ၢ်မိၢ်ပှၢ်တခီန့ၣ်တဲပှၤမ့ၢ်နီၤ, တနံၤညါအံၤ လၢတဲဝဲဒၣ်လၢနဘၣ်အဲၣ်မ့ၢ်နီၤ, နဘၣ်အဲၣ် ဒီးပတဲလၢတၢ်အဲၣ်နဘၣ်အဲၣ်န့ၣ် အိၣ်ဝဲဒၣ်မံၤမံၤလီၤ. ပထုးထီၣ်ဝဲဒၣ်ခီပညီသ့မံၤမံၤ, ဒီးပတဲဝဲဒၣ်သ့မံၤမံၤလီၤ, တလၢာ်တစီနီတဘျီဘၣ်. ဘၣ်ဆၣ် တတဲဝဲဒၣ်လၢ တတဲဝဲပှၤလၢ ကဘၣ်အဲၣ်ဝဲဘၣ်နီၤ. တၢ်အံၤမ့ၢ်ဒၣ်တၢ်လၢအဘၣ်ဃးဒီးနနီၢ်ကစၢ်ဒၣ်, နနီၢ်ကစၢ်ဒၣ်ဝဲအဂီၢ်လီၤ. အဃိန့ၣ်တၢ်အဲၣ်လၢပမၤန့ၢ်ဘၣ်အီၤကိးပာ်မ့ၢ်နီၤ, ပမၤန့ၢ်ဘၣ်အီၤကိးပာ်အံၤ ပဂီၢ်လီၤ. တမ့ၢ်ပှၤဂၤဂီၢ်ဘၣ်, ပဂီၢ်လီၤ. အဃိန့ၣ် ပဂီၢ်အဃိန့ၣ် ကအါထီၣ်ဝဲဒၣ်အဂီၢ်မ့ၢ်နီၤ, လိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဒၣ်ဘၣ်ဆၣ်ပတၢ်အဲၣ်အံၤ ကဘၣ်မ့ၢ်တၢ်အဲၣ်လၢအဂ့ၤ, ကဘၣ်မ့ၢ်တၢ်အဲၣ်လၢအဂ့ၤမ့ၢ်နီၤ, ဒီး ကမၤထီၣ်မၤထီပတၢ်အိၣ်မူအဂီၢ်တခီလီၤ. တၢ်အဲၣ်လၢ ပတၢ်အဲၣ်အံၤန့ၣ် ကဘၣ်မ့ၢ်တၢ်အဲၣ်လၢအဂ့ၤ, ဒီးကဘၣ်မ့ၢ်တၢ်အဲၣ်လၢ အမၤထီၣ်မၤထီပတၢ်အိၣ်မူတခီလီၤ. သုတမ့ၢ်တၢ်အဲၣ်လၢ တၢ်အဲၣ်အတလၢအတကဆှီ, ဒီးတၢ်အဲၣ်လၢအမၤဟးဂီၤလီၤပသူပသ့ၣ်, တၢ်အဲၣ်လၢအမၤဟးဂီၤလီၤက့ၤပတၢ်အိၣ်မူတဂ့ၤမ့ၢ်နီၤ. ဒီးတၢ်အဲၣ်လၢ ပမၤန့ၢ်အီၤသ့ၣ်တဖၣ်အံၤန့ၣ် ကဘၣ်မ့ၢ်တၢ်အဲၣ်လၢအဂ့ၤ, ဒီးပကဘၣ်မၤဂ့ၤထီၣ်စ့ၢ်ကီးန့ၣ်လီၤ. ဒီးတဲဒၣ်တၢ်အဲၣ်လၢ အမၤဘၣ်တၢ်ဂ့ၤတဖၣ်န့ၣ် အတၢ်ဘျုးတၢ်ဖှိၣ်တစှၤလီၤဝဲဒၣ်နီတဘျီဘၣ်. တၢ်အဲၣ်လၢအမၤဘၣ်တၢ်ဂ့ၤတဖၣ်န့ၣ် အတၢ်ဘျုးတၢ်ဖှိၣ်တစှၤလီၤဝဲဒၣ်နီတဘျီဘၣ်န့ၣ်လီၤ. တၢ်အဲၣ်လၢ အမၤဘၣ်တၢ်ဂ့ၤသ့ၣ်တဖၣ် ခီဖျိလၢ ပမၤန့ၢ်ဘၣ်တၢ်အဲၣ်သ့ၣ်တဖၣ် ပဟ့ၣ်က့ၤတၢ်အဲၣ်, တၢ်အဲၣ်လၢအဂ့ၤအဃိသတးန့ၣ် အဘျုးအဖှိၣ်န့ၣ် တစှၤလီၤဝဲဒၣ်နီတဘျီဘၣ်. ကဒိၣ်ထီၣ်ထီထီၣ်ဝဲဒၣ်ဆူမဲာ်ညါကွ့ၢ်ကွ့ၢ်လီၤ. အဃိန့ၣ် တနံၤညါအံၤ တၢ်အဲၣ်လၢနဘၣ်အဲၣ်မနုၤလဲၣ်. တဲတထံၣ် နဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, နဘၣ်အဲၣ်ပှၤလၢနဃၢၤ, နဘၣ်အဲၣ်ပှၤနကလုာ်, နဘၣ်အဲၣ်နပှၤနကလုာ်, နဘၣ်အဲၣ်လီၤနသး, နဘၣ်အဲၣ်နဟံၣ်ဖိဃီဖိ, ဒီးတၢ်အဲၣ်သ့ၣ်တဖၣ်အံၤ ပမ့ၢ်လိၣ်ထီၣ်ဖးထီၣ်လၢပပူၤန့ၣ်ဒီး ပတဲလၢပတၢ်အိၣ်မူအတၢ်ဒိၣ်ထီၣ်ထီထီၣ်န့ၣ် ကဂ့ၤထီၣ် ကလၢထီၣ်ဝဲဒၣ်, ကဂ့ၤထီၣ်ဝဲဒၣ် ကမုာ်ထီၣ်ဝဲဒၣ်ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. အဃိန့ၣ်ဒီး ပတၢ်အဲၣ်န့ၣ် ပသုတမၤဆှံလီၤစှၤလီၤနီတဂၤဒံး, ထဲလၢပအိၣ်မူတစိၤတလီၢ်ဖိန့ၣ် ပကဟ့ၣ်လိာ်သကိးပသးလၢတၢ်အဲၣ်လၢလၢပှဲၤပှဲၤ, တၢ်အဲၣ်လၢသူၣ်လၢသး, တၢ်အဲၣ်လၢလၢာ်ဆ့ဆ့လၢပဂံၢ်ပဘါအလၢာ်, ပသူဝဲဒၣ်ပဂံၢ်ပဘါ အသိးန့ၣ်ဒီး တၢ်အဲၣ်န့ၣ်ဒီး ပကသူအီၤ ပတဲလၢဂံၢ်ဘါဆူၣ်ဆူၣ်, ဒ်သိးခဲအံၤ ပှၤလိာ်ကွဲမ့ၢ်နီၤ, ပှၤလိာ်ကွဲစ့ၢ်ကီး ပှၤသူဝဲဒၣ်ဂံၢ်ဘါ, ဒ်သိးကမၤနၢၤတၢ်အဂီၢ်န့ၣ် သူဝဲဒၣ်ဂံၢ်ဘါဆူၣ်ဆူၣ်, ဒ်သိးပှၤလၢအထိလၢဝ့ၢ်စိၤ ကဘၣ်သူဝဲဒၣ်ဂံၢ်ဘါတုၤအလၢာ်လီၤ. ပှၤထူးပှၤလိနာ်က့န့ၣ် ကဘၣ်ဃ့ၢ်ဝဲဒၣ်တုၤအဂံၢ်အဘါအလၢာ်လီၤ. အဃိန့ၣ် ပတၢ်အဲၣ်တခါအံၤစ့ၢ်ကီး ပကဘၣ်အဲၣ်ဝဲဒၣ် လၢပဂံၢ်ပဘါအလၢာ်လီၤမ့ၢ်နီၤ. ပတဘၣ်တအဲၣ်လၢပထးခိၣ်ဘၣ်, ပတဘၣ်အဲၣ်ကဖီကယူၤဘၣ်, ပဘၣ်အဲၣ်လၢပသးတံၢ်နီၢ်, ပကဘၣ်အဲၣ်အီၤနီၢ်နီၢ်အဃိန့ၣ် ပဝဲကိးဒံနီၢ်ဂၤဒဲး ပကမၤမူထီၣ် ပတၢ်အဲၣ်လၢပပူၤကိးဒံနီၢ်ဂၤဒဲးန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးပသးတဆံးတက့ၢ်လၢဆၢကတီၢ်ခဲကနံၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.